ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤန့ၣ် ယတဟဲတဲလီၤတၢ်ကစီၣ်ဘၣ်, ယကဟးဃုကဒါက့ၤပှၤစ့ကစၢ်သ့ၣ်တဖၣ်နီၤ, အဝဲဒၣ်မ့ၢ် ပှၤစ့ကစၢ်သ့ၣ်တဖၣ်န့ၣ်မ့ၢ် အအိၣ်လၢတၢ်လီၢ်တၢ်ကျဲဖဲလဲၣ်ဖဲလဲၣ်သ့ၣ်တဖၣ်နီၤ, လၢအဝဲဒၣ်ဆှၢလီၤစ့န့ၣ်လီၤ. နီၤ ပှၤလၢအဆှၢဃီၤစ့လၢအမံၤအသၣ်အကစူၤအကစၢ်တပၢၢ်ထီၣ်ဘၣ်သ့ၣ်တဖၣ်န့ၣ် အိၣ်တဘျုးဂၤညါ နီၤ, တိခိၣ်တဂၤန့ၣ် ဆှၢဃီၤဝဲဒၣ်စ့30,000 တီတီလၢစ့ယိၤ, စ့30,000 န့ၣ် စ့ဖးအါညါနီၤ, ဆှၢဃီၤဝဲဒၣ်ဝံၤန့ၣ် မ့ၢ်မတၤတဂၤလဲၣ် ယတသ့ၣ်ညါဘၣ်နီၤ, တုၤခါယကစၢ်တပၢၢ်ထီၣ်ဒံးဘၣ်, 30,000 တိခိၣ်တဂၤ, ခံဂၤတဂၤန့ၣ် 28,000 ပီၢ်, လၢစ့ယိၤ 28,000 ပီၢ်, အန့ၣ်စ့သ့ၣ်တဖၣ်န့ၣ် ဟဲနုာ်လီၤလၢယ bank account ပူၤနီၤ, ယဃုကစၢ်တဘၣ်ဘၣ်နီၤ, တိခိၣ်တဂၤန့ၣ် 30,000, ခံဂၤတဂၤန့ၣ် 28,000 ပီၢ်, နီၤ သၢဂၤတဂၤန့ၣ် 73,050, နီၤ 73,050 ခါန့ၣ် လီၤဂာ်ဘၣ်ယၤ အဝဲဒၣ် အဟဲခီဖျိလၢသရၣ်မုၣ်လါစ့ဖီနီၤ, တၢ်တခါယဘၣ်အိၣ်ခိၣ်ခံန့ၢ်ကဒါက့ၤအီၤ ယဆိကမိၣ်သးဒ်န့ၣ်နီၤ, အကစူၤကစၢ်တပၢၢ်ထီၣ်က့ၤဘၣ်တၢ်တခါအံၤ, နီၤ ဒီးဆူမဲာ်ညါတဂၤန့ၣ် 68,000 ပီၢ်, နီၤ 68,000 ပီၢ်တဂၤ, ဝံၤဘျီန့ၣ် ဆူမဲာ်ညါတဂၤကဒီးန့ၣ် 52,000 ပီၢ်, နီၤ ဝံၤဘျီဆူမဲာ်ညါတဂၤန့ၣ် 25,000 ပီၢ်, 25,000 ပီၢ်, ဝံၤဘျီန့ၣ် ဆူမဲာ်ညါတဂၤကဒီးန့ၣ် 2520, နီၤ ဒီးအကတၢၢ်တဂၤန့ၣ် နီၤ တၢ်တဂၤအံၤအါဖးအါညါနီၤ, 151,773 ဘးဒီးအစတၢ် 50, နီၤ အဃိသတးဒီး သုမ့ၢ်သ့ၣ်ညါလိာ်သးလၢသုကဲပှၤစ့ကစၢ်ဖဲယပာ်ဖျါထီၣ်ဖဲမုၢ်ကီၢ်န့ၣ်ဒီး ဝံသးစူၤ နီၤ လီၣ်ဖျါထီၣ်ကွၢ်သုသးတစဲးဖိ ဒ်သိးဒီးယကသ့ၣ်ညါအဂီၢ်, နီၤ သုကျိၣ်သုစ့သ့ၣ်တဖၣ်မ့ၢ်သုကသူအီၤလၢအကျိၤအကျဲဒ်လဲၣ်နီၤ, ပာ်ဖှိၣ်ပာ်ဖှိၣ်န့ၣ် ကဘၣ်ခံကလီဘျဲၣ်ညါနီၤ စ့သ့ၣ်တဖၣ်အံၤ, နီၤ ခံကလီဘျဲၣ်ညါ အဃိသတးဒီးန့ၣ်ဒီး ယကမၤတဝီကဒီး တိခိၣ်တဂၤန့ၣ် 30,000, ခံဂၤတဂၤန့ၣ် 28,000 ပီၢ်, သၢဂၤတဂၤန့ၣ် 73,050, လွံၢ်ဂၤတဂၤန့ၣ် 86,000 ပီၢ်, နီၤ ယဲၢ်ဂၤတဂၤန့ၣ် 52,000 ပီၢ်, ဃုဂၤတဂၤန့ၣ် 25,000 ပီၢ်, ဃုဂၤတဂၤ, နွံဂၤတဂၤန့ၣ် 2520, နီၤ ဒီးဃိးဂၤတဂၤန့ၣ် 151,773 ဘးဒီးအစတၢ် 50, နီၤ မ့မ့ၢ်သုကျိၣ်သုစ့ နီၤ ပှၤလၢသုခိၣ်သုဃၢၤ မ့ၢ်ဆှၢဃီၤဘၣ်ဖုးဝဲ တဂၤလၢ်လၢ် နီၤ နလဲၤဆဲးတိဆဲးခွဲးပၠးကွၢ်ထံၣ်, နသူလီၤစ့လၢသရၣ်ဒဲန့ၣ် အ bank account ပူၤန့ၣ် နီၤ အကစၢ်စးကဲဝဲဒၣ်လံ, ဝံသးစူၤဆဲးကျိးဘၣ်က့ၤယၤ နီၤ လၢ Messenger ပူၤ ဒီးဆှၢန့ၢ်ယၤလၢသု receipt သ့ၣ်တဖၣ်န့ၣ်, သု receipt လၢသုဆှၢဃီၤစ့မ့ၢ်နီၤ, တၢ်သုဆှၢစ့တကဘၣ်အိၣ်ဒီး receipt, အသီလါပှဲၤမ့ၢ်သုတၢ်ကအိၣ်ဒံးဧါ ယတဲတဘၣ်လၢၤဘၣ်, အဃိသတးန့ၣ်ဒီး နီၤ ဝံသးစူၤ နီၤ ကျိၣ်စ့ဟဲဝဲနုာ်ဖးအါညါန့ၣ် အဝဲဒၣ်ယတဘၣ်သးပာ်ဃာ်ယံာ်ယံာ်ဘၣ် နီၤ ယဘၣ်သးရှဲကွံာ်ခဲလၢာ်ခဲဆ့ နီၤ ဒ်သိးဒီးကဝံၤကတဲာ်က့ၤဒၣ်ဝဲန့ၣ်လီၤ. နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ဘိးဘၣ် နီၤ တၢ်ဒုးသ့ၣ်ညါတၢ်စးက့ၤပှၤကျိၣ်ပှၤစ့သ့ၣ်တဖၣ်အကစၢ်န့ၣ်လီၤ. နီၤ စ့ဒီးတနီၤနီၤန့ၣ်ဒီးတၢ်တဂၤစ့တနီၤဒီးတၢ်ဖးအါညါဒ်သိးယတဲန့ၣ်လီၤ. နီၤ စ့ထဲအံၤညါန့ၣ် သုဆှၢဒီးသုအိၣ်ဃဲးဂၤသုအိၣ်သ့နၤ နီၤ အဃိသတးဒီးန့ၣ်ဒီးမၤကွၢ်ကန့ၣ်တဂ့ၤ နီၤ ဘၣ်ကီဘၣ်ခဲကလၢယၤလၢယဘၣ်လူၤဃုစးက့ၤသု နီၤ မ့ၢ်သုအိၣ်ဖဲလဲၣ်သုဆိဖဲလဲၣ်ယတဲတဘၣ်ဘၣ် နီၤ မၤဖျါထီၣ်သုသးတက့ၢ်. ဝံသးစူၤသုလၢသူၣ်လၢသးဒီတဖျၢၣ်ညါန့ၣ်လီၤ. နီၤ ဒုးသ့ၣ်ညါဆိပာ်စၢၤသမူသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.